ဟါလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တဟါညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ Matichon Online အတၢ်ကစီၣ်တခါ အဝဲကွဲးလီၤဝဲဒၣ်အခိၣ်တီလၢယိၤကျိာ်ကကအံၤ, တဲဝဲဒၣ်လၢ ประณามกองทัพเมียนมา ทิ้งบอมบ์โจมตี แม้เกิดแผ่นดินไหว ยอดพุ่ง 1,650 ศพ အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢ ပကဘၣ်ထီဒါသကိးပယီၤသုးလီၤ တဲဝဲဒၣ်. ဘၣ်မနုၤအဃိသတးလဲၣ် တဲဝဲဒၣ်ခါခါအံၤန့ၣ် လၢအသုဝဲသ့ၣ်တဖၣ်ထံကီၢ်န့ၣ်ဒီး ဘၣ်သဂၢၢ်ဒီးတၢ်ကီတၢ်ခဲ တၢ်သံတၢ်ပှၢ် တၢ်ဘၣ်ဒိဘၣ်ထံးလၢဟီၣ်ခိၣ်ပူၤ, ဘၣ်ဆၣ်သနာ်က့ ပယီၤသုးန့ၣ်တကးဘၣ် တဲဝဲ, လဲၤတၢၤလီၤဒၣ်မ့ၣ်ပိၢ်လၢပှၤလၢထီဒါအီၤသ့ၣ်တဖၣ်အလီၢ်အကျဲန့ၣ်လီၤ. ဒီးခါခါအံၤပှၤသံလၢဟီၣ်ခိၣ်ပူၤန့ၣ် တဲဝဲဒၣ် 1650 ဂၤလံ. အဝဲန့ၣ်မ့ၢ်ဝဲဒၣ် Matichon Online အတၢ်ကစီၣ်ခိၣ်တီ ကွဲးလီၤဝဲဒၣ်ဖဲ 33 2025 ဖဲမုၢ်ဃ့လီၤ 1 နၣ်ရံၣ် 58 မံးနံးန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်မၤအသးဒီး ကီၢ်ပယီၤ လၢသုးတဖုအံၤပၢတၢ်န့ၣ်လီၤ. တၢ်တအိၣ်ဒီးတၢ်သးဆးဘၣ်, တအိၣ်ဒီးအတၢ်အဲၣ်ဘၣ်ပှၤထံဖိကီၢ်ဖိဘၣ်, လၢတၢ်နးတၢ်ဖှီၣ်တၢ်ကီတၢ်ခဲ တၢ်ကိၢ်တၢ်ဂီၤ အဆၢကတီၢ်ခါန့ၣ်ဒီး အသုဝဲသ့ၣ်တဖၣ် တပတုာ်ကွံာ် အတၢ်မၤအၢမၤသီ ပှၤထံဖိကီၢ်ဖိသ့ၣ်တဖၣ်ဘၣ်. အဃိသတးဒီးအဝဲန့ၣ်မ့ၢ်တၢ်လၢအလီၤကူၣ်ဆါလီၤသးဆါဒိၣ်မးန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါကကအံၤ တဲဝဲဒၣ်ဖဲ 33 2025 န့ၣ် BBC အတၢ်ကစီၣ် အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်သုးပဒိၣ်သူဝဲဒၣ်ကဘီယူၤ လဲၤတၢၤလီၤဝဲဒၣ်တၢ်လီၢ် လဲၤတၢၤလီၤဝဲဒၣ်မ့ၣ်ပိၢ်လၢတၢ်လီၢ်တဘျုးတီၤ ဖဲတၢ်ကီတၢ်ခဲဟီၣ်ခိၣ်ဟူးဖးဒိၣ် လၢစကဲ အဆၢကတီၢ်ခါ ဖဲလါထီၣ် 28 သီအပူၤကွံာ်န့ၣ်လီၤ. ဒီးဟီၣ်ခိၣ်ဟူးဝံၤဘျီန့ၣ်ဒီး aftershock ပိာ်ထွဲထီၣ်ဝဲဒၣ်ခံအဘျီတစှၤဘၣ်န့ၣ်လီၤ. ဒီးတဲဝဲဒၣ်မ့မ့ၢ်လၢပှၤသံဆၢကတီၢ်နၣ်ရံၣ်ခါခါအံၤန့ၣ်ဒုး အိၣ်ဝဲဒၣ် 1644 ဂၤလံ, ဒီးပှၤဘၣ်ဒိန့ၣ်ဒီး 3408 ဂၤ, ပှၤလၢအလီၤမၢ်န့ၣ် ခဲလၢာ်န့ၣ် 139 ဂၤ, တၢ်တခါမ့ၢ်လီၤတံၢ်တလီၤတံၢ်ဒုးတဲတဘၣ်ဒံးဘၣ်. ဝံၤဘျီန့ၣ်ဒီးပှၤဟံၣ်ပှၤဃီန့ၣ် ဟးဂီၤတစှၤန့ၢ်ဒံးအဖျၢၣ် 2900 ဘၣ်. ကျဲမုၢ်ကျဲဘိန့ၣ် တဲဝဲဒၣ်ဟးဂီၤဝဲ တစှၤန့ၢ်ဒံးကျဲအဘိ 30 ဘၣ်, ဒီးတိၤန့ၣ် လီၤပှီၢ်တစှၤန့ၢ်ဒံးနွံဘိဘၣ်န့ၣ်လီၤ. အဝဲန့ၣ်တၢ်ကဲထီၣ်ဝဲဒၣ်အသးလၢကီၢ်ပယီၤ, ဝံၤဘျီန့ၣ်ဒီးဘၣ်ဃးဒီးပယီၤသုးအတၢ်လဲၤခးလီၤတၢ်လၢ ပှၤလၢအထီဒါအီၤသ့ၣ်တဖၣ်အကျါန့ၣ် ပှၤ UN အ့န့ဃုာ်လီၤ. တဲဝဲဒၣ်လၢ UN အဝဲပာ်ဖျါထီၣ်ဝဲဒၣ်ကကအံၤ ပယီၤသုးအတၢ်လဲၤခးလီၤဝဲဒၣ် တၢ်လၢအဒုၣ်အဒါ ပှၤလၢအထီဒါအီၤလီၢ်န့ၣ် ယိၤကွဲးဝဲ UN တဲဝဲဒၣ်လၢ น่าขุ่นเคืองอย่างยิ่ง และไม่สามารถยอมรับได้ န့ၣ် တဲဝဲဒၣ်မ့ၢ်တၢ်လၢလီၤသးအ့န့ လီၤသူၣ်ဒိၣ်သးဒိၣ် ဒီးမ့ၢ်တၢ်လၢပအၢၣ်လီၤတူၢ်လိာ်တန့ၢ်နီတစဲးဘၣ်. Tom Andrew အဝဲမ့ၢ်ဝဲဒၣ် UN ပှၤပာ်ဖျါထီၣ်တၢ်တဂၤ အဝဲ ဟူးဂဲၤ ပာ်ဖျါထီၣ်ဝဲဘၣ်ဃးဒီးပှၤခွဲးယာ်ဂ့ၢ်ဝီ လၢကီၢ်ပယီၤအပူၤ တဲဝဲဒၣ်လၢယိၤကျိာ်တဲဝဲ เป็นเรื่องเหลือเชื่อที่กองทัพยังคงทิ้งระเบิด ในขณะที่หลายฝ่ายพยายามช่วยเหลือผู้ประสบภัยจากแผ่นดินไหว တဲဝဲဒၣ်ပှၤတၢ်ဂ့ၢ်တၢ်ကျိၤတခါဒုးဖးလီၤလးညါတဲဝဲ ဖဲပှၤအါဒံအါဂၤဘၣ်ကိၢ်ဘၣ်ဂီၤ ထံဂုၤကီၢ်ဂၤဟဲနုာ်လီၤမၤစၢၤကီၢ်ပယီၤ လၢအဝဲဒၣ်ဘၣ်သဂၢၢ်ဒီးတၢ်ကီတၢ်ခဲ ဟီၣ်ခိၣ်ဟူးပှၤကတံာ်ထီလၢဒၢးလီၤပှီၢ်သ့ၣ်တဖၣ်ဖးလၢ်ဆၢကတီၢ်ခါန့ၣ် ပယီၤသုးနီၣ်ထီၣ်ဝဲဒၣ်ကဘီဒုးသုးလဲၤစၢၤအုးလီၤဝဲဒၣ်တၢ်လၢပှၤလၢအထီဒါအီၤသ့ၣ်တဖၣ်အလီၢ်ကျုၤကျုၤကျုၤကျါန့ၣ်လီၤ. တၢ်ဂ့ၢ်ဝဲန့ၣ် Tom Andrew တဲဝဲဒၣ်လၢ မ့ၢ်တၢ်လၢလီၤသူၣ်အ့န့လီၤသးအ့န့ ဒီးပအၢၣ်လီၤအီၤတန့ၢ်နီတစဲးဘၣ်န့ၣ်လီၤ. ဝံၤဘျီန့ၣ် အဝဲဃ့ထီၣ်ဝဲဒၣ်ပယီၤသုးပဒိၣ် လၢအဟံးဆူၣ်ဝဲဒၣ်တၢ်စိတၢ်ကမီၤထီၣ်ဘး 4 နံၣ်လံအံၤန့ၣ် Tom Andrew န့ၣ်မ့ၢ်ဃ့ထီၣ်ဝဲဒၣ် တဲဝဲဒၣ်လၢပတုာ်ကွံာ်သုတၢ်ဖံးတၢ်မၤလၢအလီၤရၢလီၤစၢၤ လၢအလီၤမဲာ်ဆှးတခါအံၤတက့ၢ်. ဒီးဃ့ထီၣ်စ့ၢ်ကီးဝဲဒၣ်တဲဝဲ ပှၤတဂၤလၢ်လၢ်မ့ၢ်ဂ့ၤ လၢအအိၣ်ဒီးတၢ်စိတၢ်ကမီၤ လၢပယီၤသုးသ့ၣ်တဖၣ်အံၤအဖီခိၣ်န့ၣ် ဆီၣ်သနံးကွၢ်ပယီၤသုးတဖုအံၤထံး တဲဝဲဒၣ်. ဆီၣ်သနံးကွၢ်အီၤတထံၣ်ဘၣ်ဃးဒီးအတၢ်မၤတခါအံၤဒုး မ့ၢ်တၢ်ဟူးတၢ်ဂဲၤတခါလၢဟီၣ်ခိၣ်ဒီဖျၢၣ်တူၢ်လိာ်ဝဲဒၣ်တန့ၢ်ဘၣ်. အဃိသတးဒီးန့ၣ် လီၤဆီဒၣ်တၢ်လၢဆၢကတီၢ်နၣ်ရံၣ်ခါအံၤ ဖဲကီၢ်ပယီၤဘၣ်သဂၢၢ်ဒီးတၢ်ကီတၢ်ခဲဒိၣ်ဒိၣ်မုၢ်မုၢ် ဘၣ်သဂၢၢ်ဒီးတၢ်သံတၢ်ပှၢ်တၢ်မဲာ်ထံမဲာ်နိအဆၢကတီၢ်ခါန့ၣ် မ်သုးသ့ၣ်တဖၣ် သုကပတုာ်ကွံာ်သုတၢ်ဟူးတၢ်ဂဲၤတက့ၢ်. အဝဲန့ၣ်ဒီး Tom Andrew ပာ်ဖျါထီၣ်ဝဲဒၣ်ကန့ၣ် တၢ်လၢပယီၤဒ်ယဆိကမိၣ်သး နတဲတၢ်ဒုးတနုာ်လၢအနၢ်ပူၤဘၣ်, ဝဲနုာ်လၢအနၢ်ဆွဲဖျိးတၢ်လၢအနၢ်စ့ၣ်လီၤ. ဝံၤဘျီန့ၣ်ဒီး BBC Burmese အဝဲပာ်ဖျါထီၣ်စ့ၢ်ကီးဝဲဒၣ် တဲဝဲဒၣ် ပယီၤသုးအတၢ်လဲၤကၢလီၤဝဲဒၣ် ကျိဖးဒိၣ်လၢပှၤလၢအထီဒါအီၤသ့ၣ်တဖၣ်အလီၢ်န့ၣ်ဒီး ပှၤသံဝဲဒၣ်နွံဂၤတဲဝဲ, လၢဝ့ၢ်န့ၣ်ကိးဝဲဒၣ်လၢနၢစိ လၢယိၤဒိၣ်ကလံၤစိးတကပၤ ဖဲမုၢ်ဃ့ၢ်လီၤ 3 နၣ်ရံၣ်တခီ, တဲဝဲဒၣ်တၢ်ကဲထီၣ်ဝဲဒၣ်အသးန့ၣ် ဖဲဟီၣ်ခိၣ်ဟူးဝံၤ 3 နၣ်ရံၣ်ဘျဲၣ်ဘျဲၣ်လီၤ တဲဝဲ, 3 နၣ်ရံၣ်ဘျဲၣ်ဘျဲၣ်လီၤန့ၣ် ပယီၤသုးလဲၤတကၢလီၤတၢ်ဒီးကျိဖးဒိၣ်လံ တဲဝဲ, တၢ်တကျိၤပျုၤတၢ်တကျိၤစၢၤဒီး အီၣ်မ့ၤတၢ်တလီၤလၢ အသူၣ်အသးပူၤဘၣ်ဘၣ်ဒီး လဲၤဆးကျးနးက့ၤလီၤ ပှၤတအီၣ်မ့ၤ တနုာ်အဝဲဒၣ် လၢအသူၣ်ကံၢ်သးလဲပူၤဘၣ်. ဝံၤဘျီန့ၣ်ဒီး တၢ်ကစီၣ်န့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ ကွဲးဝဲဒၣ်လၢယိၤကျိာ် တဲဝဲ ขณะที่กลุ่มติดอาวุธเรียกร้องประชาธิปไตยระบุว่า มีการโจมตีทางอากาศในเมืองช่องอู้ ภาคสกาย ပှၤလၢ အဝဲဒၣ်ဃ့ထီၣ်ဝဲဒၣ်တၢ်မုာ်တၢ်ခုၣ်တၢ်သဘျ့သ့ၣ်တဖၣ်န့ၣ် အဝဲပာ်ဖျါထီၣ်ဝဲဒၣ်ပယီၤသုးသူဝဲဒၣ် တၢ်ဒုးလၢကလံၤကျါ လၢစကဲအတၢ်ပၢ လၢဝ့ၢ်တဖျၢၣ်ကိးဝဲဒၣ်အမံၤလၢ ช่องอู้ ဒီးတဲဝဲတၢ်လီၢ်ဝဲန့ၣ် မ့ၢ်စ့ၢ်ကီးဟီၣ်ခိၣ်ဟူးဖးဒိၣ်အလီၢ်စ့ၢ်ကီးလီၤ တဲဝဲ. အဃိသတးဒီးန့ၣ်ဒီးတကးဒံးဘၣ် တဲဝဲဒၣ်လၢ တၢ်ကစီၣ်န့ၣ်ပာ်ဖျါစ့ၢ်ကီးဝဲပယီၤသုးန့ၣ် ဟဲဟူးဂဲၤစ့ၢ်ကီးဝဲဒၣ် လၢယိၤဒီးပယီၤအကီၢ်ဆၢစ့ၢ်ကီးန့ၣ်လီၤ. အဃိသတးန့ၣ် တၢ်တခါအံၤတၢ် မၤတဘၣ်လၢၤဘၣ်. အဝဲန့ၣ်ဒ်နတဲက့ၤဘၣ်တခါလၢနကဘၣ်ထီဒါအီၤလီၤ. တၢ်ပှၤတကျၢၤပျုၤတကျၢၤစှၤဘၣ် ကၢ်အံၤပၢဆူၣ်ပၢစိးတၢ်ကၢ်အံၤမ့ၢ် ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ကကါအံၤ လၢ NUG တကပၤ အသုဝဲသ့ၣ်တဖၣ်န့ၣ်ဒီး အသုဝဲကရၢကရိထီၣ်အသးမ့ၢ်နီၤ, ပာ်ထီၣ်အသးလၢမ့ၢ်ဝဲဒၣ်ပဒိၣ်သဃဲၤတဖု လၢခိးကွၢ်ဝဲဒၣ် ပယီၤသုးပဒိၣ်တဖၣ်အံၤ အတၢ်ဟူးတၢ်ဂဲၤန့ၣ်ဒီး အသုဝဲသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်လၢ ပဝဲဒၣ် NUG ပှၤလၢအိၣ်လၢ NUG PDF ပှၤလၢအကဲဝဲဒၣ် NUG အသုးဒ်အမ့ၢ် PDF အဖုသ့ၣ်တဖၣ် အဖုန့ၣ် တဲဝဲဒၣ် အသုဝဲပာ်ဖျါထီၣ်ဝဲဒၣ်လၢ ကပတုာ်ဝဲဒၣ်တၢ်ဟူးတၢ်ဂဲၤလၢဒုးယၤတကပၤ 27 အဝဲန့ၣ် NUG အပဒိၣ် တဲဝဲဒၣ်အသုဝဲအသုးမုၢ်သံၣ်ဘိ လၢအိၣ်လၢအတၢ်ကရၢကရိဖီလာ်သ့ၣ်တဖၣ်န့ၣ် အသုဝဲကပတုာ်ကွံာ်အတၢ်ဟူးတၢ်ဂဲၤ တၢ်ဆၢကတီၢ် 27 န့ၣ်လီၤ. ဝံၤဘျီန့ၣ်ဒီး အဝဲတဲကဒီးဝဲဒၣ်လၢ မ့မ့ၢ်က့ၢ်လၢဖဲပပတုာ်ကွံာ်ပတၢ်ဟူးတၢ်ဂဲၤဒီးပနုာ်လီၤမၤစၢၤ ပှၤဘၣ်ကီဘၣ်ခဲအဆၢကတီၢ်ခါန့ၣ် ပယီၤသုးမ့ၢ်ဟဲဂဲၤပှၤဖဲတၢ်ဆၢကတီၢ်အဝဲန့ၣ်န့ၣ်ဒုး ပကဒီသဒၢလီၤပနီၢ်ကစၢ်သးစ့ၢ်ကီးလီၤ. တဲဝဲဒၣ်ကကန့ၣ်န့ၣ် အဃိသတးဒီးန့ၣ်ဒီး အသုဝဲကပတုာ်ဝဲဒၣ် အတၢ်ဟူးတၢ်ဂဲၤ NUG အသုးသ့ၣ်တဖၣ် ဒ်အမ့ၢ် PDF န့ၣ်လီၤ ကစးထီၣ်ပတုာ်ဝဲဒၣ်တၢ်ဟူးတၢ်ဂဲၤတနံၤညါအံၤ Sunday ဆူမဲာ်ညါ 27 န့ၣ်လီၤ. တၢ်ကစီၣ်န့ၣ်ဒီးကွဲးဃာ်ဝဲဒၣ်တုၤဖဲန့ၣ်လီၤ. ဘၣ်ဆၣ်သနာ်က့ဒုးတဲဒုးတဲဝဲဒၣ်မး မ့မ့ၢ်က့ၢ်လၢပယီၤသုးမ့ၢ်ဟဲဂဲၤပှၤဒုး ပကဘၣ်ဒီသဒၢလီၤပနီၢ်ကစၢ်သးစ့ၢ်ကီးလီၤ. ဘၣ်ဆၣ်သနာ်က့ပမ့ၢ်ဘၣ်လဲၤဂဲၤဆိအီၤ ဒ်သိးလၢအပူၤကွံာ်န့ၣ်ဒုး အဝဲဒၣ် PDF သ့ၣ်တဖၣ်တဲဝဲဒၣ်လၢပတမၤဘၣ် ပကအိၣ်ပတုာ်ဝံၤဘျီန့ၣ်ဒီး ပကနုာ်လီၤလၢတၢ်ဖံးစၢၤမၤစၢၤဝဲဒၣ် ပှၤကမျၢၢ်လၢအလီၤဘၣ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ် လၢဟီၣ်ခိၣ်ဃိလၢဆၢကတီၢ်နၣ်ရံၣ်ခါအံၤသ့ၣ်တဖၣ်န့ၣ်လီၤ. အဝဲန့ၣ်ဒီးပာ်ဖျါထီၣ်ဝဲဒၣ် ပှၤသးဆးဒီးပှၤသးတဆးဘၣ်အတၢ်ဟူးတၢ်ဂဲၤ, ပှၤလၢအသးဆးန့ၣ်ဒုး ယဆိကမိၣ်သး အီၣ်မ့ၤအီထံန့ၣ်ဒီး မ့ၢ်နုာ်လၢအသူၣ်ကံၢ်သးလဲပူၤဒီး အိၣ်ဒီးတၢ်သူၣ်ဆးသးဖးဂ့ၤဂ့ၤဘၣ်ဘၣ်လီၤ. တလိၣ်သိၣ်လိတလိၣ်နဲၣ်ယုာ်ဘၣ်. အသုဝဲသ့ၣ်တဖၣ်န့ၣ်ဒီး အိၣ်ဒီးအတၢ်သ့ၣ်ညါ ဒၣ်ဝဲ direct လီၤ. တၢ်လၢပှၤသးဆးန့ၣ် ယဆိကမိၣ်သးလၢတလိၣ်သိၣ်လိအီၤဘၣ်, အဝဲဒၣ်အကစၢ်သးဆးဒၣ်ဝဲလီၤ. မ့မ့ၢ်ပှၤလၢအသးတဆးဘၣ်န့ၣ် နသိၣ်လိနာ်က့အသးတဆးဘၣ်လီၤ. အဃိသတးဒီးန့ၣ် ပယီၤသုးသ့ၣ်တဖၣ်ခဲခါအံၤန့ၣ် မၤသးဒ်သိးဒီးပှၤလၢအသးတဆးဘၣ်လီၤ. နတဲနာ်က့နခးလီၤလဲၣ် တကနၣ်နၤဘၣ်, နထူပှဲၤထံဃ့ထးဒၣ်လဲာ် တကနၣ်နၤဘၣ်လီၤ. အဃိသတးဒီးန့ၣ် နတဲဘျုးတအိၣ်ဘၣ်. အဝဲအံၤန့ၣ်ဒီးမ့ၢ်ဝဲဒၣ် BBC အဝဲပာ်ဖျါထီၣ်ဝဲဒၣ်လၢ ဖဲဟီၣ်ခိၣ်ဟူးဝံၤ 3 နၣ်ရံၣ်န့ၣ် ပယီၤသုးဟးခးလီၤဒၣ်တၢ်တကုာ်ထံတကုာ်ကီၢ်န့ၣ်လီၤ. သ့ၣ်ညါဘၣ် ခးဝဲဒၣ်တုၤဖဲလဲၣ်တုၤဖဲလဲၣ်သ့ၣ်ညါဘၣ် BBC တဲဝဲဒၣ်လၢဟဲခးလီၤတၢ်တုၤလီၤဆိလၢယိၤကီၢ်ဒီးပယီၤအကီၢ်ဆၢစ့ၢ်ကီးန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.